ပယီၤသုးအတၢ်ဟံးန့ၢ်တၢ်စိတၢ်ကမီၤ တၢ်ပိာ်ထွဲထီၣ်ခံအသီလၢအမ့ၢ် ကီၢ်ပယီၤဖိသၣ်ဆံးဃုကကွဲၢ်ဘၣ်ကွၢ်ဆၢၣ်မဲာ်တၢ်အီၣ်လီၤထုးအဂ့ၢ် ဘီမုၢ်စၢဖှိၣ်ကရၢဟီၣ်ခိၣ်ဖိတၢ်ဒိသူၣ်ဒိသး တၢ်တပီၢ်တဲသကိးဝဲဒီး UNOCHA အ 2023 နံၣ်တၢ်ပာ်ဖျါအပူၤ ဟ့ၣ်ပလီၢ်ဝဲလီၤ. တၢ်အိၣ်သးလၢကီၢ်ပယီၤဖိသၣ်ဘၣ်ကွၢ်ဆၢၣ်မဲာ်န့ၣ် အၢဒိၣ်န့ၢ်ဒံး 2021 နံၣ် တချုးသုးဟံးန့ၢ်ဆူၣ်တၢ်စိတၢ်ကမီၤအကတီၢ်အဂ့ၢ် UNOCHA တဲဝဲန့ၣ်လီၤ. သုးကီၣ်ကးဒီးတၢ်ပၢၢ်ဆၢဂံၢ်ဘါကရၢတဖၣ်အဘၢၣ်စၢၤ စုကဝဲၤတၢ်သဘံၣ်သဘုၣ်တဖၣ်အဃိ တၢ်ကွၢ်ဆၢၣ်မဲာ်ဘၣ်တၢ်အီၣ်တၢ်အီတလၢတလီၢ် မုၢ်ကျိၤဝဲၤကွာ်တဂၢၢ်တကျၢၤ တကးဘၣ် တၢ်ခဲလၢာ်အခိၣ်လဲၤဃီၤဆူတၢ်ဟးဂူာ်ဟးဂီၤလံအဂ့ၢ် ဘီမုၢ်စၢဖှိၣ်ကရၢပဲာ်ထံနီၤဖးဝဲလီၤ. သုးဟံးန့ၢ်ဆူၣ်တၢ်စိတၢ်ကမီၤအဃိ ပှၤဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးအသးအိၣ်ထီၣ်ခံကကွဲၢ်ဘျဲၣ်လံအဂ့ၢ် တၢ်သ့ၣ်ညါဘၣ်လီၤ. ကီၢ်ပယီၤပူၤ ပှၤလၢလိၣ်ဘၣ်ဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤ အနီၣ်ဂံၢ်နီၣ်ဒွးအိၣ်ဝဲ 18.3 ကကွဲၢ်ဝံၤ တၢ်အံၤမ့ၢ်ထံကီၢ်ဒီတဘ့ၣ်အပတီၢ် ပှၤနီၣ်ဂံၢ်သၢပူတပူဃၣ်ဃၣ်န့ၣ်လီၤ. နီၣ်ဂံၢ်နီၣ်ဒွးအါဒိၣ်န့ၢ်ဒံးအပူၤကွံာ်နံၣ် တကကွဲၢ်ဘျဲၣ်အဂ့ၢ် ဘီမုၢ်စၢဖှိၣ်ကရၢတဲဝဲလီၤ. မ့ၢ်ထံကီၢ်တဘ့ၣ်လၢအိၣ်ပှဲၤဒီးန့ဆၢၣ်ဟီၣ်လာ် တၢ်ထူးတၢ်တီၤဘၣ်ဆၣ် တၢ်သဘံၣ်သဘုၣ်အကလုာ်ကလုာ် မီၤစိရိၤသနူဒီး တၢ်မၤကဘျံးမၤကဘျၣ်တၢ်ဟံးန့ၢ်တၢ်ဘျုးတၢ်ဖှိၣ်လၢပှၤဂၤအဖီခိၣ်တဖၣ်အဃိ Asia and Pacific Situation Report 2023 နံၣ်န့ၣ် ပာ်ပနီၣ်ကီၢ်ပယီၤဒ် Asia ထံကီၢ်လၢအဖီကတၢၢ်တဘ့ၣ်န့ၣ်လီၤ. လၢကတီၢ်အံၤ ကီၢ်ပယီၤတၢ်အိၣ်သးန့ၣ် အၢနးဒိၣ်န့ၢ်ဒံး တချုးသုးဟံးန့ၢ်ဆူၣ်တၢ်စိတၢ်ကမီၤအဃိ တုၤဃီၤဆူတၢ်အိၣ်သးလၢအၢသီလံအဂ့ၢ် ဘီမုၢ်စၢဖှိၣ်ကရၢဟ့ၣ်ပလီၢ်ဝဲလီၤ. တကးဘၣ် ဆူၣ်ချ့ တၢ်ကူၣ်ဘၣ်ကူၣ်သ့ တၢ်အီၣ်တၢ်အီတလၢပှဲၤဘၣ်အသိး တၢ်ဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးသးအဃိ ဖိသၣ်တဖၣ်အိၣ်လၢတၢ်ဘၣ်ယိၣ်ဘၣ်ဘီအပူၤအဂ့ၢ် ပဲာ်ထံနီၤဖးဃာ်ဝဲလီၤ. ကီၢ်ပယီၤဖိသၣ်ဃုကကွဲၢ်ဃၣ်ဃၣ်အံၤ တၢ်အီၣ်လီၤထုး တၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်သးတၢ်တူၢ်ဘၣ်တကးဘၣ် ကိးဆၢကတီၢ်ဒဲးကဲထီၣ်ပှၤကူၣ်လဲၤမၤကၤပှၤကူပှၤကညီဒီး တၢ်ထၢသုးဖိအသီတဖၣ် အတၢ်ပညိၣ်လီၤသ့ဝဲအဂ့ၢ် တၢ်ဘၣ်ယိၣ်အိၣ်ဝဲန့ၣ်လီၤ. တၢ်ဒုးတၢ်ယၤအဃိ တၢ်လီၢ်လၢပှၤစံၣ်မှံဟးဖျိးတၢ်လီၢ်တဖၣ်အပူၤ မၤဘၣ်ဒိဘၣ်ထံးပိာ်မုၣ်ဒီး ပှၤက့ၢ်ဂီၤတလၢတပှဲၤတဖၣ်ဒိၣ်ဒိၣ်မုၢ်မုၢ်န့ၣ်လီၤ.